မၤလိသကိးဘၣ်ကစၢ်ယွၤအကလုၢ်ကထါန့ၣ်လီၤ. ယဒိးန့ၢ်ဘၣ်က့ၤတၢ်ခွဲးတၢ်ယာ် တၢ်ဆိၣ်ဂ့ၤတလဲၤပူၤယၤဘၣ်အဃိဒီး ယစံးဘျုးကစၢ်အဘျုးအဖှိၣ်ဒိၣ်မးလီၤ. တနံၤညါအံၤန့ၣ် လံာ်ရိမ့ၤ လၢပကမၤလိသကိး လံာ်ရိမ့ၤအဆၢဒိၣ် 12 တုၤလၢ 21 ဝဲအံၤန့ၣ်န့ၣ် မ့ၢ်ဒၣ်ခရံာ်ဖိသကဲးပဝးလီၤ. ပဖးဒီးပနၢ်ပၢၢ်အီၤညီလီၤ. ပဖးဒီးပနၢ်ပၢၢ်အီၤညီလၢပမၤအီၤကီလီၤ. အဝဲအံၤဒ်န့ၣ်န့ၣ် မ့ၢ်တၢ်ဂ့ၢ်တခါလီၤ. လံာ်ရိမ့ၤန့ၣ်န့ၣ် ဘၣ်တၢ်တယာ်အီၤလၢ စီၤပီလူးကွဲးဝဲဒၣ်ဖဲ AD 55, ဒီးအဝဲကွဲးဝဲဒၣ်လံာ်ဝဲဖဲဆၢကတီၢ်န့ၣ် အဝဲအိၣ်ဝဲဒၣ်လၢကရံၣ်သူးအပူၤ, ဒီးတၢ်လၢစီၤပီလူးန့ၣ် အဲၣ်ဒိးလဲၤဝဲဒၣ်ရိမ့ၤအါက့လီၤ. ဘၣ်မနုၤလဲၣ်န့ၣ် လံာ်ရိမ့ၤအံၤန့ၣ် အိၣ်လၢအံၣ်တလံၤဒီး အဝဲအံၤန့ၣ်န့ၣ် မ့ၢ်ဝဲဒၣ်ရိမ့ၤအဝ့ၢ်ခိၣ်, ရိမ့ၤအဝ့ၢ်ခိၣ်, ဒ်သိးအခဲအံၤဒ်န့ၣ် မတၤမးတအဲၣ်ဒိးလဲၤန့ၣ်ပံၤဒီးဘၣ်, မတၤမးတအဲၣ်ဒိးလဲၤန့ၣ်ပံၤဒီးဘၣ်. ဘၣ်နာ်က့န့ၣ် ဖဲန့ၣ်ဆၢကတီၢ်ဒ်န့ၣ် ရိမ့ၤန့ၣ် မ့ၢ်တၢ်လီၢ်လၢ အဂုၤထီၣ်ပသီထီၣ်အဒိၣ်ထီၣ်ထီထီၣ်, ကလီၤဂာ်ဒ်သိးအခဲအံၤန့ၣ်န့ၣ် သရၣ်သမါယဲန့ၣ် အဲၣ်ဒိးလဲၤအမဲရကၤဘၣ်, သရၣ်သမါအဲၣ်ဒိးလဲၤအမဲရကၤ, သရၣ်သမါအဲၣ်ဒိးလဲၤလၢ Australia ဒ်စ့ၢ်ကီးဘၣ်. ခီပညီန့ၣ်န့ၣ် ရိမ့ၤန့ၣ်န့ၣ် မ့ၢ်တၢ်လဲၤကူၣ်လဲၤကၤ တၢ်ဒိၣ်ထီၣ်ထီထီၣ်လီၤ, တၢ်ဂုၤထီၣ်ပသီထီၣ်လီၤ, သရၣ်သမါနၤနၤယၤယၤ ပှၤအဲၣ်ဒိးလဲၤဘၣ်. ဖဲန့ၣ်အကျါန့ၣ်န့ၣ် စီၤပီလူးနာ်က့ အဲၣ်ဒိးလဲၤဝဲရိမ့ၤဘၣ်. အဲၣ်ဒိးလဲၤဝဲဒၣ်ရိမ့ၤ, ယအဲၣ်ဒိးလဲၤဆူသုအိၣ်ဒိၣ်မးလီၤ. အဝဲနာ်က့ အဲၣ်ဒိးလဲၤဝဲရိမ့ၤ, ဘၣ်ဆၣ်သနာ်က့န့ၣ်န့ၣ် စီၤပီလူး အဲၣ်ဒိးလဲၤဟးဝဲဒၣ်လၢရိမ့ၤဒီး လၢစံၣ်တဲၤတဲလီၤတၢ်လီၤ. ဘၣ်ဆၣ်ဒီးတကဲတကဲ စီၤပီလူးဘၣ်လဲၤဆူရိမ့ၤဒ်န့ၣ် တမ့ၢ်ဒ်န့ၣ်ဘၣ်. ဘၣ်လဲၤဝဲဒၣ်လၢ ဒ်ပှၤဃိာ်ဖိတဂၤအသိး, စီၤပီလူးအတၢ်လဲၤဆူ ရိမ့ၤန့ၣ် ပမ့ၢ်ဖးက့ၤ အ့းဖ့းစူးအဆၢဒိၣ်, တခဲန့ၣ်န့ၣ် လံာ်မၤတၢ်အဆၢဒိၣ် 27, 28 န့ၣ်န့ၣ် ပကထံၣ်န့ၢ်ဘၣ်က့ၤဘၣ်. ဖဲအံၤန့ၣ်န့ၣ် လံာ်မၤတၢ်ပူၤန့ၣ်, အဝဲအံၤန့ၣ်န့ၣ် စီၤပီလူးအတၢ်လဲၤဆူ ရိမ့ၤဘၣ်. အဝဲန့ၣ်န့ၣ် ပကထံၣ်န့ၢ်ဘၣ် လံာ်မၤတၢ် မ့ၢ်စဲဃဲနီၤ 27, 28 နီၤ, ယကတဲကမၣ်ဘၣ်ဖုလံာ်စီဆှံအဆၢဒိၣ်အသး, လံာ်မၤတၢ်အဆၢဒိၣ် 27, 28 ပမ့ၢ်ဖးဖဲန့ၣ်န့ၣ် ပကထံၣ်န့ၢ်ဘၣ် စီၤပီလူးအတၢ်လဲၤဆူရိမ့ၤ, တမ့ၢ်ဒ်ပှၤလဲၤဟးဒီး ပှၤကလဲၤတၢ်သးခုကစီၣ် ပှၤကလဲၤစံၣ်တဲၤတဲလီၤတၢ်ဘၣ်, ဘၣ်လဲၤဝဲဒၣ်ဒ်ပှၤဃိာ်ဖိတဂၤအသိး, လဲၤဝဲဒၣ်ဒ်ဃိာ်ဖိတဂၤအသိးဒၣ်ကယဲၢ်န့ၣ် ကစၢ်ယွၤမၤတၢ်လီၤလးအါမးလၢအဝဲအတၢ်လဲၤပူၤ, ပမ့ၢ်ဖးက့ၤပၠီဒီးပကထံၣ်န့ၢ်ဘၣ်လီၤ. ဒီးတနံၤညါအံၤဒ်န့ၣ်န့ၣ် တၢ်မၤလိလၢပကမၤလိသကိးလၢလံာ်ရိမ့ၤအဆၢဒိၣ် 12 ပူၤအံၤန့ၣ်န့ၣ်, တၢ်လၢလံာ်ရိမ့ၤအဆၢဒိၣ် 12 န့ၣ် နီၤဖးအသးအိၣ်သၢတီၤဘၣ်နီၤ. အဆၢဖိ 1 ဒီးအဆၢဖိ 2 န့ၣ်န့ၣ် ဘၣ်ဃးဒီး မ့ၢ်ဘၣ်တဲလံာ်ရိမ့ၤအဆၢဒိၣ် 12 န့ၣ် ဘၣ်ခရံာ်ဖိတၢ်အိၣ်မူသကဲးပဝးလီၤ. ခရံာ်ဖိတၢ်အိၣ်မူသကဲးပဝးန့ၣ် အဆၢဖိ 1 ဒီးအဆၢဖိ 2 အံၤန့ၣ် အဝဲန့ၣ်ဘၣ်ဃးဒီး ပကပာ်ပနီၣ်ခိလၢတၢ်လုၢ်မူနၢစီဆှံ တၢ်လုၢ်နၢမူစီဆှံဘၣ်နီၤ. ခီပညီန့ၣ်န့ၣ် ပတၢ်အိၣ်မူ sacrifice living ဘၣ်, တၢ်လၢပှၤခရံာ်ဖိအတၢ်အိၣ်မူန့ၣ် ကဘၣ်မ့ၢ်တၢ်အိၣ်မူလၢအလုၢ်ထီၣ်အသး sacrifice living. မ့မ့ၢ်အဆၢဖိ 3 တုၤလၢအဆၢဖိ 8 န့ၣ် အဝဲန့ၣ်ဘၣ်ဃးဒီးသးအတၢ်ဟ့ၣ်သ့ၣ်တဖၣ်ဒီး ကစၢ်ယွၤဟ့ၣ်ပှၤတၢ်ဟ့ၣ်ဂၤမံၤဂၤမံၤ, တၢ်သ့တၢ်ဘၣ်ဂၤမံၤဂၤမံၤ ပကသူအီၤလၢကစၢ်ယွၤအလၤကပီၤအဂီၢ်, အဝဲအံၤစ့ၢ်ကီးန့ၣ်မ့ၢ်ခရံာ်ဖိသကဲးပဝးလီၤ. တနံၤညါအံၤန့ၣ် ပအိၣ်ဒီးပတၢ်လၢ် ပအိၣ်ဒီးပတၢ်သ့တၢ်ဘၣ်ဂၤမံၤဂၤမံၤ, ပှၤတနီၤနီၤသးဝံၣ်တၢ်သ့, ပှၤတနီၤနီၤဒ့တၢ်သ့, ပှၤတနီၤနီၤကတိၤတၢ်သ့, ပှၤတနီၤနီၤန့ၣ်စံယိၤတၢ်သ့, ပှၤတနီၤနီၤန့ၣ်ကွဲးနီၣ်ကွဲးဃါတၢ်သ့, ပှၤတနီၤနီၤန့ၣ်ဖီၣ်စ့စရီဘၣ် ဒွးတၢ်ဖျဲး ဒ်န့ၣ်စ့ၢ်ကီးဘၣ်နီၤ. ပအိၣ်ဒီးပတၢ်သ့တၢ်ဘၣ်ဂၤမံၤဂၤမံၤလီၤ. လၢတၢ်ဟ့ၣ်ဂၤမံၤဂၤမံၤအံၤန့ၣ် လၢခရံာ်တၢ်အိၣ်ဖှိၣ် ဒိၣ်ထီၣ်ထီထီၣ်အဂီၢ် ပကမၤသကိးလၢပလီၢ်ပကျဲ အဝဲအံၤန့ၣ်န့ၣ် မ့ၢ်ဘၣ်တဲန့ၣ်န့ၣ် အဆၢဖိ 3 တုၤလၢအဆၢဖိ 8 န့ၣ်န့ၣ် အဝဲန့ၣ်န့ၣ်ဘၣ်ဃးဒီး ပအိၣ်ဒီးပတၢ်ဟ့ၣ်ဂၤမံၤဂၤမံၤ ပကမၤလၢကစၢ်ယွၤအလၤကပီၤဘၣ်နီၤ. ဒီးဖဲအံၤန့ၣ်န့ၣ် ရိမ့ၤအဆၢဒိၣ် 9 အဆၢဒိၣ် 12 အဆၢဖိ 9 တုၤလၢ 21 န့ၣ်န့ၣ် အဝဲအံၤန့ၣ်န့ၣ် ဘၣ်ဃးဒီး ကိးမုၢ်နံၤဒဲး ပတၢ်အိၣ်မူ ပသကဲးပဝးသ့ၣ်တဖၣ်ဘၣ်နီၤ, ပတၢ်အိၣ်မူပသကဲးပဝးသ့ၣ်တဖၣ် ပသ့ၣ်ညါလီၤ. ပှၤခရံာ်ဖိသ့ၣ်တဖၣ်လၢအိၣ်လၢ စီၤပီလူးသ့ၣ်တဖၣ်အစိၤန့ၣ်န့ၣ် အဝဲန့ၣ်န့ၣ် ဘၣ်တၢ်ပၢအီၤလၢရိမ့ၤတၢ်ပၢတၢ်ပြး, ဒီး ဖဲန့ၣ်န့ၣ် ပှၤလၢအမၤအၢမၤနးပှၤခရံာ်ဖိအိၣ်ဝဲဒၣ်ခံဖု, အဝဲန့ၣ် ရိမ့ၤအတၢ်ပၢတၢ်ပြးအီၤန့ၣ်န့ၣ် အဝဲသ့ၣ်တတူၢ်လိာ်ဝဲဒၣ်တၢ်ဘူၣ်တၢ်ဘါအသီလၢအမ့ၢ်ဝဲဒၣ် ခရံာ်ဖိတၢ်ဘူၣ်တၢ်ဘါဘၣ်အဃိဒီး အဝဲသ့ၣ်အဲၣ်ဒိးမၤဟးဂီၤကွံာ်ဝဲခရံာ်ဖိတၢ်ဘူၣ်တၢ်ဘါ, ဒ်န့ၣ်အသိးန့ၣ်န့ၣ် ပှၤယူဒၤလၢအဘါထီၣ်ဝဲဒၣ် ယူဒၤအတၢ်ဘူၣ်တၢ်ဘါသ့ၣ်တဖၣ်စ့ၢ်ကီးန့ၣ်န့ၣ် အဝဲသ့ၣ်န့ၣ်န့ၣ် တဘၣ်သူၣ်ဘၣ်သးပှၤခရံာ်ဖိသ့ၣ်တဖၣ်ဘၣ်, ပှၤယူဒၤသ့ၣ်တဖၣ်စ့ၢ်ကီး မၤနၢၤမၤတၢ်ပှၤခရံာ်ဖိသ့ၣ်တဖၣ်ဘၣ်နီၤ. စီၤပီလူးဒၣ်လဲာ်န့ၣ်န့ၣ် ဘၣ်တၢ်တီၢ်အီၤလၢပှၤယူဒၤဖိသ့ၣ်တဖၣ်ဘၣ်နီၤ, ဘၣ်တၢ်မၤအၢမၤနးအီၤလၢပှၤယူဒၤဖိသ့ၣ်တဖၣ်. အဃိဒီး ဖဲန့ၣ်အဆၢကတီၢ်န့ၣ် ပှၤခရံာ်ဖိသ့ၣ်တဖၣ်တၢ်အိၣ်မူန့ၣ်ကီခဲလီၤ. လၢတၢ်အိၣ်မူကီခဲဝဲအံၤအပူၤန့ၣ်န့ၣ် ပကအိၣ်မူမၤနၢၤတၢ်အဂီၢ် စီၤပီလူးကွဲးဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤရိမ့ၤဖိသ့ၣ်တဖၣ်, ဒီးဖဲအံၤန့ၣ်န့ၣ် အဝဲကွဲးဝဲအဆၢကတီၢ်န့ၣ် ရိမ့ၤန့ၣ် အဝဲတလဲၤတုၤပူၤဝဲနီတဘျီဒံးဘၣ်. ယဘၣ်တဲန့ၣ် အဝဲတလဲၤတုၤပူၤဝဲနီတဘျီဒံးဘၣ်. ဘၣ်ဆၣ်ဒီး ရိမ့ၤပှၤရိမ့ၤဖိသ့ၣ်တဖၣ် အကစီၣ်အဝဲနၢ်ဟူဘၣ်ဝဲ, ဒီးလၢရိမ့ၤန့ၣ်န့ၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လၢအမ့ၢ်ဒီးပှၤယူဒၤဖိသ့ၣ်တဖၣ်လၢကဲထီၣ်ပှၤခရံာ်ဖိသ့ၣ်တဖၣ်အိၣ်ဝဲ, ဒ်န့ၣ်အသိးန့ၣ်န့ၣ် ပှၤတခီဘီမုၢ်ဖိသ့ၣ်တဖၣ် ပှၤလၢအတမ့ၢ်ယူဒၤဖိသ့ၣ်တဖၣ်လၢအကဲထီၣ်ပှၤခရံာ်ဖိသ့ၣ်တဖၣ်အိၣ်ဝဲ, ဒီး ပှၤခရံာ်ဖိသ့ၣ်တဖၣ်အံၤန့ၣ်န့ၣ် အတၢ်စူၢ်တၢ်နာ် အဝဲသ့ၣ်အမံၤဟူသၣ်ဖျါ အမ့ၢ်ဂ့ၤသးဂ့ၤသ့ၣ်တဖၣ် အဝဲနၢ်ဟူဘၣ်ဝဲစ့ၢ်ကီး, အဃိဒီးအဝဲကွဲးဟ့ၣ်ဂံၢ်ဟ့ၣ်ဘါဝဲ ဒီးအဝဲအဲၣ်ဒိးလဲၤဆၢအိၣ်သကိးဒီးပှၤခရံာ်ဖိသ့ၣ်တဖၣ်လၢဝ့ၢ်ရိမ့ၤမ့ၢ်နီၤ. ဒီးဖဲအံၤဒုန့ၣ်န့ၣ် ပတၢ်ဂ့ၢ်အခိၣ်တီလၢပဘၣ်တၢ်ပာ်လီၤန့ၢ်ပှၤအီၤန့ၣ်န့ၣ် ယွၤမ့ၢ်ပဂံၢ်ပဘါလၢတၢ်မၤနၢၤအဂီၢ်, အဝဲအံၤန့ၣ်န့ၣ် တနွံညါအံၤ ယွၤမ့ၢ်ပဂံၢ်ပဘါလၢတၢ်မၤနၢၤအဂီၢ်, ဒီးပမ့ၢ်ကွၢ်က့ၤလံာ်စီဆှံတတီၤဝဲအံၤလၢပဘၣ်တၢ်ဃုထၢအီၤန့ၣ်န့ၣ် ဘၣ်တၢ်စးထီၣ်ဃုထၢလၢအဆၢဖိ 12 န့ၣ်လီၤ. မ့မ့ၢ်အဆၢဖိ 9 န့ၣ် အဝဲတဲဝဲဒၣ် တၢ်အဲၣ်တၢ်ကွံ မ်တၢ်ပူၤဖျဲးဒီးတၢ်လီတၢ်ပှဲၤ, တၢ်လၢခရံာ်ဖိသကဲးပဝးန့ၣ် အခီၣ်ထံးခီၣ်ဘိန့ၣ် မ့ၢ်တၢ်အဲၣ်တၢ်ကွံလီၤ. တၢ်သကဲးပဝးလၢဟဲပိာ်ထွဲထီၣ်လၢစီၤပီလူးကွဲးပာ်ဖျါထီၣ်ဝဲဒၣ်တဆီဘၣ်တဆီဝဲန့ၣ်န့ၣ် မ့တမ့ၢ်လၢတၢ်အဲၣ်တၢ်ကွံ ယွၤအတၢ်အဲၣ်တၢ်ကွံအိၣ်လၢပသးပူၤဘၣ်န့ၣ် ပမၤတထီၣ်ဘၣ်, ပမၤတန့ၢ်ဘၣ်. တၢ်အဲၣ်တၢ်ကွံဝဲအံၤစ့ၢ်ကီးန့ၣ် တမ့ၢ်တၢ်အဲၣ်တၢ်ကွံလၢအိၣ်သူၣ်လီၤသးလၢပပူၤဒၣ်ပဝဲဘၣ်. မ့မ့ၢ်တခီ တၢ်အဲၣ်တၢ်ကွံန့ၣ် ကဘၣ်ဟဲလၢကစၢ်ယွၤဒီးသးစီဆှံအစိကမီၤကဘၣ်အိၣ်လၢပပူၤလီၤ. ဘၣ်မနုၤလဲၣ်န့ၣ် လံာ်စီဆှံတတီၤဝဲအံၤန့ၣ်န့ၣ် လဲၤလီၤပလိာ်လီၤအသးဒီးကစၢ်ယ့ၣ်ၡူးခရံာ်အတၢ်မၤလိာ်တဲဒၣ် သုကဘၣ်အဲၣ်သုဒုၣ်သုဒါဘၣ်နီၤ. သုကဘၣ်အဲၣ်သုဒုၣ်သုဒါ, ပကဘၣ်အဲၣ်ပဒုၣ်ပဒါအဃိဒီး ပဒုၣ်ပဒါန့ၣ် ပကအဲၣ်အီၤန့ၣ်န့ၣ် တမ့ၢ်တၢ်လၢအညီဘၣ်ဘၣ်နီၤ. တဘျီတဘျီန့ၣ် တမ့ၢ်ဒၣ်ပဒုၣ်ပဒါဘၣ်, ပဒီပုၢ်ဒီဝဲၢ်ဒၣ်လဲာ်န့ၣ် ကၠိထိမၤခိၣ်ကၢ်လီၤ ပကအဲၣ်အဂီၢ်ကီခဲအိၣ်ဝဲဒၣ်. ပတၢ်အိၣ်ဖှိၣ်ဖိကဒဲကဒဲ, ပပှၤမၤသကိးတၢ်ကဒဲကဒဲဒၣ်ဂ့ၤန့ၣ် ပကအဲၣ်အီၤ တၢ်ကီတၢ်ခဲအိၣ်. အဃိဒီးတုၤကဲထီၣ်ပဒုၣ်ပဒါ ပှၤလၢအထီဒါပှၤ ပှၤလၢအမၤအၢမၤနးပှၤသ့ၣ်တဖၣ် ပကအဲၣ်အီၤအဂီၢ်န့ၣ် မ့ၢ်တၢ်လၢအကီလီၤ. ဘၣ်ဆၣ်ဒီးတၢ်ဝဲန့ၣ်န့ၣ်မ့ၢ်ဒၣ်ခရံာ်ဖိသကဲးပဝးလီၤ. သကဲးပဝးလၢပကဘၣ်အိၣ်မူပာ်ဖျါထီၣ်လီၤ. ပလူၤပိာ်ထွဲတန့ၢ်ဘၣ်, ပအၢၣ်လီၤလီၤ, ပလူၤပိာ်ထွဲတန့ၢ်ဘၣ်, ပမၤတထီၣ်ဘၣ်ဘၣ်. ဘၣ်ဆၣ်ဒီး တၢ်သ့ၣ်တဖၣ်အံၤန့ၣ်မ့ၢ်ဒၣ် ပတၢ်မ့ၢ်တၢ်လီၤဘၣ်နီၤ. ဒီးပမ့ၢ်ကွၢ်က့ၤလံာ်စီဆှံအဆၢတဆၢဘၣ်တဆၢဒုန့ၣ်န့ၣ် အဆၢဖိ 12 န့ၣ်တဲဒၣ် လၢတၢ်မုၢ်လၢ်အပူၤန့ၣ် သးခုတက့ၢ်. မ့ၢ်ဘၣ်တဲဒုန့ၣ်န့ၣ် ပှၤခရံာ်ဖိသ့ၣ်တဖၣ်ဖဲန့ၣ်န့ၣ် တၢ်လၢမုၢ်လၢ်ဝဲသ့န့ၣ်မနုၤလဲၣ်, မုၢ်လၢ်သ့ဒၣ်ခဲကိာ်တဃၣ်လီၤ. အခဲအံၤဒုန့ၣ်န့ၣ် နဘၣ်တၢ်ဖီၣ်န့ၢ်နၤ, နကဘၣ်တၢ်ဆှၢန့ၢ်နၤ, နကဘၣ်တၢ်မၤအၢမၤနးနၤ, တၢ်မုၢ်လၢ်တအိၣ်ဘၣ်. လၢဟီၣ်ခိၣ်အံၤန့ၣ် တၢ်မုၢ်လၢ်တအိၣ်ဘၣ်. ဘၣ်ဆၣ်ဒီးတၢ်မုၢ်လၢ်အိၣ်မနုၤလဲၣ်, ပမ့ၢ်သံန့ၣ်ဒီး တၢ်မူအထူအယိာ်န့ၣ်အိၣ်ဒီးပှၤလီၤ. တၢ်မုၢ်လၢ်ဝဲအပူၤ ပသးခုသ့ဒၣ်လၢပတၢ်မုၢ်လၢ်လၢခဲကိာ်တဃၣ်လီၤ. ဖဲန့ၣ်ပှၤခရံာ်ဖိသ့ၣ်တဖၣ်အဂီၢ်န့ၣ် လၢတၢ်မုၢ်လၢ်အပူၤန့ၣ် သးခုတက့ၢ်. ဒီးပဝဲပအိၣ်ခဲအံၤဒုန့ၣ်ဒီး မ့ၢ်လၢယွၤအသးတတူၢ်ဘၣ်ပှၤသတးဒီး ပတတုၤဘၣ်ဆူတၢ်ဟးဂူာ်ဟးဂီၤဘၣ်ဒံးဒီး ပမုၢ်လၢ်ဒ်သ့စ့ၢ်ကီး, ပမူအဖၢမုၢ်န့ၣ်ဒီး ပတၢ်မုၢ်လၢ်တဟးဂီၤနီတဘျီဘၣ်. ပမုၢ်လၢ်လၢကစၢ်ယွၤကမၤစၢၤပှၤ, ကစၢ်ယွၤကမၤထူၣ်ဖျဲးပှၤလၢတၢ်ကၢတၢ်ခဲသ့ၣ်တဖၣ်အပူၤ, လၢတၢ်မုၢ်လၢ်အပူၤန့ၣ် ပကအိၣ်ဒီးတၢ်သူၣ်ခုသးခု တၢ်သူၣ်ပိၢ်သးဝး. ဘၣ်မနုၤလဲၣ်န့ၣ် ပှၤကညီတဂၤအတၢ်အိၣ်မူန့ၣ် တၢ်မုၢ်လၢ်မ့ၢ်လီၤမၢ်န့ၣ် ဝံၤလီၤ. နတအဲၣ်ဒိးမၤတၢ်မနုၤမးလၢၤ, နတအဲၣ်ဒိးမၤတၢ်မနုၤမးလၢၤ. ပှၤကညီတဂၤအတၢ်အိၣ်မူန့ၣ် တၢ်မုၢ်လၢ်မ့ၢ်လီၤမၢ်န့ၣ်န့ၣ် အိၣ်မူဒၣ်လဲာ် နတအဲၣ်ဒိးအိၣ်မူလၢၤဘၣ်. အဃိဒီး ပအိၣ်မူအခဲအံၤန့ၣ် တၢ်ကီတၢ်ခဲမ့ၢ်အိၣ်ဆံးအါဂ့ၤဆံးအါဂ့ၤန့ၣ် လၢတၢ်မုၢ်လၢ်အပူၤန့ၣ် ပကသးခု, ပကအိၣ်ဒီးတၢ်မုၢ်လၢ်အါ, ကစၢ်ယွၤကမၤတၢ်အဒိၣ်လၢပဂီၢ်လီၤ. ပထံပကီၢ်ကထူၣ်ဖျဲးထီၣ် ကစၢ်ယွၤကမၤတၢ်လၢပဂီၢ်လီၤ. ပကမုၢ်လၢ်တၢ်လၢကစၢ်ယွၤ ပကအိၣ်ဒီးတၢ်သးခု. လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်. လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. တၢ်နးတၢ်ဖှီၣ်ဘၣ်ပှၤသဘီၣ်သလီၢ်လီၤ. တၢ်နးတၢ်ဖှီၣ်ဘၣ်ပှၤဘီၣ်သလီၢ်လီၤ. တၢ်ကီတၢ်ခဲ တၢ်တမုာ်ဘၣ်ပှၤဘၣ်. ပလဲၤဖဲန့ၣ်တၢ်သဘျ့တအိၣ်ဘၣ်, ပလဲၤဖဲအံၤတၢ်သဘျ့တအိၣ်ဘၣ်. ပဖိမုၣ်ဖိခွါသ့ၣ်တဖၣ်အဂီၢ် တၢ်မၤလိမၤဒိးအကျိၤအကွာ်သ့ၣ်တဖၣ်, တၢ်သ့ၣ်တဖၣ်အိၣ်ဝဲဒၣ်အါမးလၢမုၢ်မဆါတနံၤညါအံၤအတၢ်အပူၤ. ဘၣ်ဆၣ်သနာ်က့န့ၣ်ဒီး ပဘၣ်သးစူၤလီၤ. ပဘၣ်လဲၤတၢ်လၢတၢ်ဝံသးစူၤလီၤ. ပလဲၤတ့ၢ်တၢ်လၢတၢ်ဝံသးစူၤဒီး 4 နံၣ်ဘျဲၣ်လံဘၣ်နီၤ. ပလဲၤတ့ၢ်တဆီဘၣ်တဆီန့ၣ်ဒီး မ့ၢ်ဘၣ်တဲန့ၣ်န့ၣ် ပတၢ်အိၣ်မူပူၤန့ၣ် ပဘၣ်ဟဲဒီးလၢတၢ်ဝံသးစူၤလီၤ. စးထီၣ်လၢပနီၢ်ဆံးဆံးအဆၢကတီၢ်န့ၣ်ဒီး ပတူၢ်လိာ် ပဟဲခီဖျိဘၣ် တၢ်ဝူၣ်ကၠံအဆၢကတီၢ် တၢ်မနုၤတဆၢကတီၢ် တကတီၢ်တကတီၢ်တကတီၢ် ဘၣ်ဃးဒီးဟီၣ်ခိၣ်ထံဂ့ၢ်ကီၢ်ဂ့ၢ်သ့ၣ်တဖၣ် ဟီၣ်ခိၣ်အတၢ်နးတၢ်ဖှီၣ်သ့ၣ်တဖၣ်အိၣ်ဝဲဒၣ်အါမး, ပဘၣ်လဲၤဒၣ်လၢတၢ်ဝံသးစူၤအပူၤလီၤ. တၢ်ဝံသးစူၤလီၤ. တၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. ထုကဖၣ်လီၤ. ပကီၢ်တကူၣ်လံာ်စီဆှံကၠိနာ်က့ ပထုကဖၣ်လီၤ. ထုကဖၣ်တကဲအီၤ ထုကဖၣ်, ထုကဖၣ်ကဲအီၤ ထုကဖၣ်, ထုကဖၣ်တသးစၢၢ်ဆၢအီၤ ထုကဖၣ်, ထုကဖၣ်ဆ့ၣ်နီၤ ထုကဖၣ်ဆၢထၢၣ်, လဲၤလၢကျဲအီၤဆၢထုကဖၣ် ထုကဖၣ်လီၤ. အဝဲအံၤန့ၣ် တၢ်ထုကဖၣ်ဒုးပဘၣ်မၤတၢ်သပှၢ်ပှၢ်လီၤ. နသးတပာ်အီၤ နသးလီၤဘှါ, ပှၤတဲနၤ သရၣ်အီၤထုကဖၣ်, နန့ၣ် နသူၣ်လီၤဘှါ နသးလီၤဘှါ, နသးအပူၤန့ၣ်န့ၣ် တၢ်တမုာ်ဘၣ်နၤဘၣ်. ဘၣ်ဆၣ်န့ၣ် နမ့ၢ်သရၣ်သမါန့ၣ် သရၣ်ဃ့ဘါထုကဖၣ်ဒီး နဘၣ်ပာ်တ့ၢ်တၢ်သးသူၣ်လီၤဘှါသးလီၤဘှါန့ၣ် နဘၣ်ဃ့ဘါထုကဖၣ်လီၤ. နဟံၣ်ဖိဃီဖိတၢ်ကီတၢ်ခဲအိၣ်, နဟံၣ်ဖိဃီဖိတၢ်ကီတၢ်ခဲအိၣ် တၢ်တဘၣ်လီၢ်ဘၣ်စးအိၣ်, ဘၣ်ဆၣ်သနာ်က့န့ၣ် သရၣ်ဧၢ ယဘၣ်ကွၢ်ဆၢၣ်မဲာ်တၢ်ဒ်သိးအံၤဒ်သိးအံၤလီၤ. ဝံသးစူၤဃ့ဘါထုကဖၣ်လၢယဂီၢ်တက့ၢ်. နဲနတၢ်ကီတၢ်ခဲ နတၢ်နးတၢ်ဖှီၣ် နတၢ်တဘၣ်လီၢ်ဘၣ်စးန့ၣ် နဘၣ်ပာ်တ့ၢ်လၢလီၢ်ခံလီၤ. ပာ်တ့ၢ်လၢလီၢ်ခံလီၤ. ကစၢ်ဧၢ, မၤစၢၤဘၣ်အီၤ, အ့ၣ်က့ၤကွၢ်က့ၤဘၣ်, ဘၣ်ဃ့တၢ်လၢတၢ်, ဘၣ်ဃ့လီၤ. အဝဲအံၤန့ၣ် လၢတၢ်ထုကဖၣ်အဂ့ၢ်န့ၣ် ပဘၣ်မၤသပှၢ်ပှၢ်လီၤ. အဝဲအံၤန့ၣ်န့ၣ် ပဝဲပှၤမၤတၢ်သးခုကစီၣ်သ့ၣ်တဖၣ်, ပှၤစိာ်တၢ်သးခုကစီၣ်သ့ၣ်တဖၣ်, ပဝဲသ့ၣ်တဖၣ် မိၢ်ပၢ်သ့ၣ်တဖၣ်, တနံၤညါအံၤန့ၣ် နတၢ်ကီတၢ်ခဲအိၣ်လီၤ, နတၢ်နးတၢ်ဖှီၣ် နတၢ်ဘၣ်လီၢ်ဘၣ်စး နတၢ်ဘၣ်ယိၣ်ဘၣ်ဘီအိၣ်လီၤ. နဖိဟဲက့ၤဆူနပၢ် ဃ့ဘါထုကဖၣ် ယကမၤမနုၤမနုၤ, နတၢ်ကိၢ်တၢ်ဂီၤမနုၤအိၣ်မနုၤအဂ့ၢ်န့ၣ် နဘၣ်ပာ်တ့ၢ်ဒီး ပၢ်ဧၢ, မၤစၢၤဘၣ်ဖိခွါ, မၤစၢၤဘၣ်ဖိမုၣ် နဘၣ်ဃ့လီၤ. အဝဲအံၤန့ၣ်န့ၣ်မ့ၢ်ဒၣ် လက်တွေ့အပြဿနာရှဲလၢတနံၤညါအံၤန့ၣ် ပဘၣ်လဲၤကွၢ်ဆၢၣ်မဲာ်ဒီးပဘၣ်မၤအီၤလီၤ. ဒီးပှၤစီဆှံလၢအဘၣ်တၢ်ဖှီၣ်တၢ်ယာ်န့ၣ် ဟ့ၣ်နီၤအီၤတက့ၢ်. ပှၤတမှံၤန့ၣ် လုၢ်အီၣ်လုၢ်အီသပှၢ်ပှၢ်တက့ၢ်. ဖဲအံၤဒုန့ၣ်န့ၣ် ပှၤစီဆှံန့ၣ် အဝဲန့ၣ်န့ၣ်မ့ၢ်ဝဲဒၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လၢအဘၣ်ကီဘၣ်ခဲလီၤ. ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လၢအဘၣ်ကီ, စီၤပီလူးန့ၣ်န့ၣ် အဝဲတဲဝဲဒၣ်ပှၤစီဆှံန့ၣ်န့ၣ် အဝဲတဲဒၣ် ပဝဲပှၤလၢ စူၢ်က့ၤနာ်က့ၤယ့ၣ်ၡူးခရံာ်သ့ၣ်တဖၣ်န့ၣ် ပဘၣ်တၢ်မၤဆှီထီၣ်က့ၤပှၤလၢယ့ၣ်ၡူးခရံာ်အသွံၣ်အဃိဒီး ဖဲစီၤပီလူးလိမုာ်ဝဲဒၣ်ပှၤစီဆှံန့ၣ် အဝဲတဲဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လီၤ. ခီပညီန့ၣ်န့ၣ် ပှၤတနီၤနီၤန့ၣ်န့ၣ် ဘၣ်ကီဘၣ်ခဲဒီး ကလဲၤဃ့ၢ်ဆူရိမ့ၤ, ကဟဲဃ့ၢ်ဆူပအိၣ် ကလဲၤဃ့ၢ်ဆူ အဝဲန့ၣ်န့ၣ် ပှၤစီဆှံသ့ၣ်တဖၣ်လၢဘၣ်ကီဘၣ်ခဲန့ၣ်န့ၣ် ဘၣ်နးဘၣ်ဖှီၣ်န့ၣ်န့ၣ် မၤစၢၤအဝဲသ့ၣ်, တုၤအဝဲတဲဒၣ်ပှၤတမှံၤဒုန့ၣ်ဒီး အဝဲကတဲဝဲဒၣ်ပှၤတခီဘီမုၢ်ဖိသ့ၣ်တဖၣ်, ပှၤလၢအတမ့ၢ်ပှၤခရံာ်ဖိသ့ၣ်တဖၣ်, ပှၤအါဂ့ၤအါဂၤ ပှၤတမှံၤသ့ၣ်တဖၣ်န့ၣ် ဟ့ၣ်နီၤအီၤတက့ၢ်, ဟ့ၣ်နီၤအီၤတက့ၢ်. အဝဲဒုန့ၣ်ဒီး တၢ်လၢအလိၤ တမ့ၢ်ထဲလၢ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ဘၣ်, ပှၤတမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပှၤတခီဘီမုၢ်ဖိသ့ၣ်တဖၣ်စ့ၢ်ကီး အံးထွဲကွၢ်ထွဲ မၤစၢၤအီၤတက့ၢ်. ပှၤလၢအမၤအၢမၤနးသုတဖၣ်န့ၣ် ဆိၣ်ဂ့ၤအီၤတက့ၢ်, ဆိၣ်ဂ့ၤတၢ်တက့ၢ်, ဆိၣ်အၢတၢ်တဂ့ၤ. အဝဲတဂၤတကီနၤ, အဝဲတဂၤတကီ, ဝဲပဆိၣ်အကိာ်မုၢ်နံၤလီၤနီၤ. ပှၤတဖုန့ၣ် ပဆိၣ်အကိာ်မုၢ်နံၤလီၤ, ပကွၢ်ဒီးပသးန့ၣ်အ့ၣ်ဂံၢ်. အဝဲဒၣ်န့ၣ်မ့ၢ်တၢ်လၢအကီလီၤ. ကစၢ်ယ့ၣ်ၡူးခရံာ်စံးဝဲဒၣ် အဲၣ်သုဒုၣ်သုဒါတက့ၢ်. မ့ၢ်တၢ်မၤလၢပနၢ်ပၢၢ်အီၤညီဒီးပမၤအီၤတထီၣ်ဘးလၢၤဘၣ်နီၤ. ပဘၣ်ဃ့ပျၢ်ဒၣ်ပသးလၢကစၢ်ယွၤလီၤ. တၢ်တခါအံၤန့ၣ် ပၢ်ယွၤဧၢ, နတၢ်မၤလိာ်တထံၣ်အံၤန့ၣ် ယလူၤပိာ်ထွဲတန့ၢ်ဘၣ်. ယဃ့ပျၢ်ယသးလၢနၤလီၤ. ယအဲၣ်ပှၤတဖုအံၤတန့ၢ်ဘၣ်ပၢ်ဧၢ. ယဲဒၣ်ဒ်န့ၣ်န့ၣ် ယဃ့ဒၣ်ဒ်န့ၣ်လီၤ. ပှၤတဖုအံၤယအဲၣ်တန့ၢ်ဘၣ်. နစံးန့ၣ် အဲၣ်ဒိးနုာ်ဒိးဒါတက့ၢ်. ယအဲၣ်တန့ၢ်ဘၣ်ပၢ်ဧၢ, ပျၢ်ဘၣ်ယတၢ်ကမၣ်တက့ၢ်. အခွင့်အရေး မီးကြုံရ ကြုံသလို ယကကြိတ်လီၤ. ပှၤလၢမၤအၢမၤနးသုန့ၣ် ဆိၣ်ဂ့ၤအီၤတက့ၢ်, ဆိၣ်ဂ့ၤတၢ်တက့ၢ်ဒီးဆိၣ်အၢတၢ်တဂ့ၤ. အဝဲအံၤဒ်န့ၣ်ဒီး မ့ၢ်ဝဲဒၣ် တၢ်မၤလိာ်တထံၣ်စ့ၢ်ကီးလီၤ. သးစီဆှံမ့ၢ်အိၣ်လၢပပူၤ, ယွၤအတၢ်အဲၣ်တၢ်ကွံမ့ၢ်ထီၣ်ဘးလၢပပူၤန့ၣ်ဒီး ပမၤကထီၣ်ဘး, လၢပဂံၢ်ပဘါဒၣ်ဝဲ ပမၤတထီၣ်ဘးဘၣ်. မ့တမ့ၢ်လၢကစၢ်ယွၤဟ့ၣ်ဂံၢ်ဟ့ၣ်ဘါပှၤဒီးတၢ်တမံၤန့ၣ် ပမၤတသ့ဘၣ်. အဃိဒီးပလိၣ်ဘၣ်ခရံာ်တၢ်အုၣ်က့ၤခီၣ်က့ၤန့ၣ်လီၤ. မ့မ့ၢ်ဒၣ်လၢပကဘၣ်လူၤပိာ်ထွဲတၢ်မၤလိာ်သ့ၣ်တဖၣ်ခဲလၢာ်ခဲဆ့ မ့ၢ်န့ၢ်မး ပမ့ၢ်ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤဒ်န့ၣ်န့ၣ် သရၣ်တီဂ့ၤအဆိကတၢၢ်လီၤ. ကအိၣ်ဝဲလၢ ဂျောက် ပူၤလီၤနီၤ. အဝဲအံၤန့ၣ်န့ၣ် အဃိဒီးပလိၣ်ဘၣ်ခရံာ်အတၢ်အုၣ်က့ၤခီၣ်က့ၤ, မ့တမ့ၢ်လၢခရံာ်ဘၣ်ဒီး ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤတသ့ဘၣ်စံးတၢ်န့ၣ် မ့ၢ်တၢ်ဝံလီၤ. ပဒုၣ်ပဒါန့ၣ် ပအဲၣ်တကဲဘၣ်, ပအဲၣ်တန့ၢ်ဘၣ်, ပအဲၣ်တထီၣ်ဘးဘၣ်. အဃိဒီး ပဃ့ပျၢ်ပသးလၢကစၢ်ယွၤလီၤ. ပၢ်ယွၤဧၢ, မၤစၢၤဘၣ်ပှၤတက့ၢ်. မ့မ့ၢ်လၢနသးစီဆှံပၢပသူၣ်ပသး, မ့မ့ၢ်လၢခရံာ်ပၢပသူၣ်ပသးဒုဒဲးဒီး ဘၣ်သ့ၣ်သ့ၣ်ပအဲၣ်အီၤကန့ၢ် လၢပဂံၢ်ပဘါဒၣ်ပှဲၤဒု ပအဲၣ်တန့ၢ်ဘၣ်. ဖဲအံၤဒုဝဲတဲဒၣ်မး ပှၤလၢမၤအၢမၤနးသုတဖၣ်န့ၣ် ဆိၣ်ဂ့ၤအီၤတက့ၢ်. တဘၣ်တဲလၢပှၤလၢအကမၤအၢမၤနးပှၤတဂ့ၤ, ပှၤလၢအကတိၤပှၤ, ကတိၤပှၤ, ကတိၤကမၣ်ပှၤ တစဲးဖိတမှဲးဖိဒၣ်န့ၣ် ပမၤပသးဒ်သိး ငပျ့ၤမးဆါပဲာ် တချဲတချဲတချဲစါမျိုးန့ၣ်ဘၣ်နီၤ. အဃိဒီးအဝဲန့ၣ်န့ၣ် တမ့ၢ်ဒၣ်လၢပှၤမၤအၢမၤနးပှၤဘၣ်ဒံးဘၣ်, ပှၤကတိၤပှၤတစဲးတမှဲးဖိဒၣ်လဲာ် ပတူၢ်တန့ၢ်ဘၣ်ဘၣ်နီၤ. အဃိဒီးအဝဲအံၤဒုန့ၣ်န့ၣ် ပဘၣ်ဃ့ပျၢ်ပသးလၢကစၢ်ယွၤဒီး ပဘၣ်ဃ့ဘါထုကဖၣ်လၢ ကစၢ်ယွၤကဟ့ၣ်ပှၤတၢ်မၤနၢၤလၢ်လၢကစၢ်ယွၤအဘျုးအဖှိၣ်ဒၣ်ဝဲန့ၣ်လီၤ. ပှၤလၢအသးခုတဖၣ်န့ၣ် သးခုဃုာ်ဒီးအီၤတက့ၢ်, ပှၤလၢအဟီၣ်တဖၣ်န့ၣ် ဟီၣ်ဃုာ်ဒီးအီၤတက့ၢ်. အဝဲအံၤဒုမ့ၢ်တၢ်လၢပမၤညီနုၢ်လီၤနီၤ, တၢ်လၢပမၤညီနုၢ်လီၤ. ပမၤညီနုၢ်လီၤ. ဘၣ်ဆၣ်သနာ်က့န့ၣ်န့ၣ် ပဒီပုၢ်ဒီဝဲၢ်သ့ၣ်တဖၣ်လၢအသးအုး ပဒီပုၢ်ဒီဝဲၢ်လၢသးခု, ပသးခုဃုာ်ဒီးအဝဲသ့ၣ်, ပသးအုးဃုာ်ဒီးအဝဲသ့ၣ်, ပဒုၣ်ပဒါသ့ၣ်တဖၣ် မ့ၢ်ဟီၣ်အီၤန့ၣ်န့ၣ် ကၢထီၣ်ကၢဒံး, ပဒုၣ်ပဒါသ့ၣ်တဖၣ်မ့ၢ်ဟီၣ်အီၤန့ၣ် ပတဲကၢထီၣ်ကၢဒံး, ကြၢးနီၢ်မးန့ၣ်န့ၣ် လၢာ်ကွံာ်အီၤ, ဘၣ်နာ်က့န့ၣ်န့ၣ် အဝဲစ့ၢ်ကီးန့ၣ် ပစံး ပဆိကမိၣ်လီၤအသးလၢပဝဲသ့ၣ်တဖၣ်န့ၣ် တၢ်မၤလိတထံၣ်ပလုၢ်လီၤ. ပှၤလၢအသးအုးဒီးပသးအုးဃုာ်ဒီးအဝဲသ့ၣ်, ပှၤလၢအသးခုဒီးပသးခုဃုာ်ဒီးအဝဲသ့ၣ်လီၤ. ဘၣ်ဆၣ်က့န့ၣ်ဒီး ပတၢ်တထီၣ်ဘးစ့ၢ်ကီးဘၣ်, ပအိၣ်ဒီးပတၢ်ဂံၢ်စၢ်ဘါစၢ်သ့ၣ်တဖၣ်စ့ၢ်ကီး, အဝဲအံၤန့ၣ်န့ၣ် ပှၤတဖုအံၤန့ၣ်န့ၣ် အဝဲသ့ၣ် အဖိမါယဲ မ့ၢ်ဟီၣ်မ့ၢ်ယဲလၢ အဝဲသ့ၣ်သံအဃိန့ၣ် ဝဲပသးခုလီၤဘၣ်နီၤ. အဝဲအံၤဒ်န့ၣ်န့ၣ် တမ့ၢ်တၢ်သးခုလၢအဂ့ၤဘၣ်, တမ့ၢ်တၢ်သးခုလၢအဘၣ်ယွၤအသးဘၣ်. ဘၣ်ဆၣ်ဒီးညီနုၢ်ပမၤဒီးပသးဒ်န့ၣ်လီၤ. အဃိဒီးလီၤအိၣ်သပှၢ်တၢၢ်လၢပကဃ့ပျၢ်ပသးစ့ၢ်ကီးလီၤ. မ့တမ့ၢ်လၢကစၢ်ယွၤဟ့ၣ်ပှၤတၢ်မၤနၢၤဘၣ်ဒီးပမၤတန့ၢ်ဘၣ်. ဆၢဖိ 16 အံၤန့ၣ်တဲဝဲဒၣ် ဆိကမိၣ်တၢ်တမံၤဃီလၢသုသးသကိးသကိးတက့ၢ်. ဆိကမိၣ်တၢ်ထီတဖၣ်တဂ့ၤ, မ့မ့ၢ်ဒိးတၢ်ပၢတၢ်ဆှၢသုသး, ဒိးတၢ်ဆှၢသုသးလၢတၢ်ဘၣ်ဆီၣ်လီၤန့ၣ်တက့ၢ်. သုတပာ်ဒၣ်သုသးလၢတၢ်ကူၣ်ဘၣ်ကူၣ်သ့တဂ့ၤဘၣ်. အဝဲအံၤဒ်န့ၣ်န့ၣ် လီၤဂာ်လီၤအသးဒီး ကတိၤဒိအဆၢဒိၣ် 3 အဆၢဖိ 5 ဃုာ်ဘၣ်နီၤ, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်, ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိာ်နကျဲလီၤဘၣ်နီၤ. ဖဲအံၤဒ်န့ၣ်န့ၣ် အဝဲအံၤန့ၣ်န့ၣ် ပသုတဆိကမိၣ်လီၤပသးလၢအဟုတ်, ဒီးပသုတရှောက်မၤရ့ၤ, ပသုတဆိကမိၣ်ထီၣ်ထီပသးဒီး ပသုတဟးမၤတၢ်တဂ့ၤ. အဝဲအံၤဒ်န့ၣ်န့ၣ် မ့ၢ်တၢ်ဟ့ၣ်ပလီၢ်ပသး, ပကအိၣ်ဒီးတၢ်ဆီၣ်လီၤပသး, တၢ်မၤတမံၤမံၤလၢပကမၤန့ၣ်ဒီး ပကဟ့ၣ်အါလီၤလၢကစၢ်ယွၤ, ကစၢ်ဧၢ, တၢ်တမံၤယအဲၣ်ဒိးမၤလီၤ. မ့ၢ်ဘၣ်နသးကစီဒီဧါ, ပကသံကွၢ်တၢ်ဒီးကစၢ်ယွၤ, ပကပာ်ကစၢ်ယွၤ, ဃုဆိယွၤ, အဝဲအံၤန့ၣ်န့ၣ် ပကဃုဆိတၢ်ဘၣ်ကစၢ်ယွၤအသးလၢညါ, ပကဆီၣ်လီၤပသးလၢကစၢ်ယွၤအဖီလာ်န့ၣ် မ့ၢ်လံာ်စီဆှံတတီၤဝဲအံၤ အတၢ်ဟ့ၣ်ကူၣ်နဲၣ်ကျဲစ့ၢ်ကီးလီၤ. အဆၢဖိ 17 အံၤတဲဒၣ်, သုတမၤဆၢတၢ်အၢလၢတၢ်အၢ လၢပှၤနီတဂၤတဂ့ၤ, ဃုတၢ်ဂ့ၤတၢ်ဘၣ်လၢပှၤခဲလၢာ်အမဲာ်ညါတက့ၢ်. အဝဲအံၤဒ်န့ၣ်ဒီး အတၢ်အံၤတၢ်ဘၣ်နီၤ, ပဝဲသ့ၣ်တဖၣ်ဒ်န့ၣ် ပှၤမၤအၢပှၤခဲလၢာ်ဒီး ပတစ့ၢ်မၤအၢဘၣ်န့ၣ်, တနီၤနီၤဒ်ပှၤမၤအၢပှၤဒီး ပစ့ၢ်မၤတဘူၣ် ပပျံၤအဃိသတး ပတမၤလီၤဘၣ်နီၤ, ပပျံၤအဃိပတမၤလၢကအိၣ်ဘၣ်နီၤ, ဘၣ်နာ်က့န့ၣ်ဒီး ပှၤလၢအမၤအၢပှၤအိၣ်မ့ၢ်အိၣ် ပတစ့ၢ်မၤဆၢသ့ၣ်တဖၣ်အိၣ်ဝဲဒၣ်စ့ၢ်ကီး ဃုတၢ်အဂ့ၤဘၣ်လၢပှၤခဲလၢာ်အမဲာ်ညါတက့ၢ်. အဝဲအံၤဒ်န့ၣ်န့ၣ် positive view, positive thinking ဘၣ်နီၤ, လီၤဆီဒၣ်တၢ်လၢပဝဲပပှၤမၤသကိးတၢ်သ့ၣ်တဖၣ်အကျါဘၣ်နီၤ, ပဝဲပှၤမၤသကိးတၢ်သ့ၣ်တဖၣ်အကျါန့ၣ် ပကဘၣ်ဃုလိာ်သကိးပသး ပတၢ်ဂ့ၤတၢ်ဝါသ့ၣ်တဖၣ် ပဝဲကီၢ်သရၣ်သမါသ့ၣ်တဖၣ်ကဒဲကဒဲ, ပတၢ်အိၣ်ဖှိၣ်ဖိကဒဲကဒဲ, လံာ်စီဆှံကၠိသရၣ်သမါကဒဲကဒဲ, အဝဲန့ၣ်န့ၣ် အတၢ်ဂ့ၤမနုၤအိၣ်လဲၣ်, အဝဲအတၢ်ဂ့ၤမနုၤအိၣ်လဲၣ်, ပကဘၣ်ဃုလိာ်သကိးပသး ပတၢ်ဂ့ၤတၢ်ဝါသ့ၣ်တဖၣ်, အဝဲန့ၣ်ဘၣ်ဒီး ပမၤသကိးတၢ်အပူၤန့ၣ် ကမူၣ်ဘၣ်နီၤ, ပမ့ၢ်ဟဲဆှၢဃုခွဲးခွးတၢ်ပှၤတၢ်ဂံၢ်စၢ်ဘါစၢ်ဒီး ပမၤတၢ်တမူၣ်ဘၣ်နီၤ, အဝဲန့ၣ်န့ၣ်ကဲလီၤ negative mindset အဝဲပှၤကညီန့ၣ်န့ၣ် ကွၢ်တၢ်လၢတၢ်အခံးတကပၤ, ပှၤကညီတဂၤတုၤနကွၢ်လၢတၢ်အခံးတကပၤဒီး နအိၣ်တမူၣ်ဘၣ်. ပကဘၣ်ကွၢ်တၢ်လၢတၢ်အကပီၤတကပၤ, ပကဘၣ်ဆိကမိၣ်တၢ်လၢတၢ်အကပီၤတကပၤ, ပကဘၣ်အိၣ်ဒီးသးလၢအကပီၤဘၣ်နီၤ, သးလၢအကပီၤလၢ ပကကွၢ်တၢ်လၢအဂ့ၤ, ခီပညီန့ၣ်န့ၣ် စိၤအဆၢကတီၢ်ဒၣ်လဲာ် အခဲအံၤန့ၣ်န့ၣ် ခေတ်ကာလ ကျပ်တည်းတယ်ဘၣ်နီၤ, တၢ်ကီတၢ်ခဲအိၣ်ဝဲဘၣ်ဆၣ်သနာ်က့ လၢတၢ်ဆၢကတီၢ်ဝဲအပူၤဒၣ်လဲာ်န့ၣ် ပမၤတၢ်မနုၤန့ၣ်လဲၣ်, ပကကဲထီၣ်တၢ်ဘျုးတၢ်ဖှိၣ်လၢ ပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်ဒ်လဲၣ်, ပကဘၣ်ဃုက့ၤတၢ်လၢအကပီၤတကပၤဘၣ်နီၤ, ပကဘၣ်ဃုက့ၤတၢ်လၢအကပီၤတကပၤ. 18 န့ၣ်တဲဒၣ် ဖဲသုသ့န့ၣ် မ့ၢ်သ့ဒီးအိၣ်ဃူအိၣ်ဖိးလိာ်သုသး ဒီးပှၤကိးဂၤဒဲးတက့ၢ်. အဝဲအံၤသ့ကဲလီၤ အဝဲတဲဒၣ် လံာ်စီဆှံဖိတတီၤဝဲန့ၣ် ယသ့ကဲလီၤ. ဘၣ်မနုၤလဲၣ်တဲဒၣ် မ့ၢ်သ့ဒီး မ့ၢ်တသ့လၢန့ၣ်မ့ၢ်အိၣ်ဘၣ် ခီပညီန့ၣ်ဘၣ်, မ့ၢ်သ့ဒီး တဲဝဲဒၣ် ဖဲသုသ့န့ၣ် မ့ၢ်သ့ဒီးအိၣ်ဃူအိၣ်ဖိးလိာ်သုသးဒီးပှၤကိးဂၤဒဲးတက့ၢ်. မ့ၢ်သ့ဒီးဘၣ်နီၤ, မ့ၢ်တသ့ဒီး မ့ၢ်တသ့န့ၣ်အိၣ်ကွၢ်, နအဲၣ်ဒိးအိၣ်ဃူအိၣ်ဖိးဘၣ်ဆၣ်သနာ်က့န့ၣ် အဝဲန့ၣ် လုံးဝမၤတအဲၣ်ဒိးအိၣ်ဃူအိၣ်ဖိးဒီးနၤန့ၣ်, နအဲၣ်ဒိးကတိၤတၢ်ဒီးအီၤစ့ၢ်ဒီး အဝဲတအဲၣ်ဒိးကတိၤတၢ်နၤဘၣ်, နအဲၣ်ဒိးကွၢ်အမဲာ်စ့ၢ်ဒီး အဝဲတအဲၣ်ဒိးကွၢ်ဘၣ်, မ့ၢ်တသ့န့ၣ်နီၤ, မ့ၢ်တသ့ဒီး အိ ကစၢ်ဧၢ တသ့အဃိလီၤ, အဲလဲၣ်, အဝဲတခါဒ်န့ၣ် ယသဘောကျလံာ်စီဆှံတဆၢဝဲနီၤ, မ့ၢ်တသ့ဒီးပျဲန့ၣ်ကွၢ်နီၤ, မ့ၢ်တသ့ဒီးပျဲ, ဖဲသုသ့န့ၣ် မ့ၢ်သ့ဒီးအိၣ်ဃူအိၣ်ဖိးလိာ်ဒီးသုသးသကိးကိးဂၤဒဲးတက့ၢ်. ကဲ ပကအိၣ်ဃူအိၣ်ဖိးလိာ်သကိးပသး, ပှၤလၢယအဲၣ်အီၤသ့ၣ်ဧၢ, သုတမၤကၣ်တၢ်လၢသုဂီၢ်ဒၣ်သုဝဲတဂ့ၤ, မ့မ့ၢ်ပျဲတၢ်သးဒိၣ်တက့ၢ်. ပျဲတၢ်သးဒိၣ်တဂ့ၤအီၤန့ၣ် ပျဲယွၤအတၢ်သးဒိၣ်ထီၣ်ဘၣ်နီၤ, ပျဲတၢ်သးဒိၣ်, ပျဲစ့ၢ်ကီးကစၢ်ယွၤကသးဒိၣ်တၢ်, တဘၣ်သးဒိၣ်တၢ်တဂ့ၤ, တဘၣ်မၤ ဆၢတၢ်အၢလၢတၢ်အၢတဂ့ၤ. အဂ့ၢ်ဒ်အံၤ, တၢ်ကွဲးအသးစံးဝဲဒၣ်, တၢ်မၤကၤတၢ်န့ၣ် အိၣ်ဒီးယၤလီၤ. ယကဟ့ၣ်ကၤတၢ်ယဲလီၤ, ယွၤစံးဝဲဒၣ်. အဝဲတခါဒ်န့ၣ်န့ၣ် မ့ၢ်စ့ၢ်ကီးတၢ်ဘျုးတၢ်ဖှိၣ်လၢပဂီၢ်ပှၤ, ပစံးတၢ်ကျိၤ, ပှၤဟဲတဲပှၤ, ပှၤဟဲတဲပှၤ ပျၢ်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 , ပမ့ၢ်ထံၣ်မး ကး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 ဒီး အဝဲအံၤန့ၣ်န့ၣ် အိၣ်ဒၣ်ပသကိးခံဂၤန့ၣ်န့ၣ် ပကဒဲန့ၣ်လဲၣ်, ဝဲစ့ၢ်ကီးပသးကဖျိး, ပအိၣ်တပျီၣ်ဘၣ်ဘၣ်နီၤ. ဒီးယၤဒီးန့ၣ်န့ၣ် အဝဲအံၤန့ၣ်ပတဲလဲၣ် လံာ်ကတိၤဒိတဲဒၣ်န့ၣ် စံးဆၢတၢ်ဘူးဘူးန့ၣ် ဘိးဃာ်ကွံာ်တၢ်သးထီၣ်လီၤ. မ့မ့ၢ်တၢ်ကတိၤဆါန့ၣ်ထိၣ်ဝဲ တၢ်အ့ၣ်လိာ်ဆိးက့လိာ်လီၤ. အဃိဒီး ဖဲအံၤဒ်န့ၣ်န့ၣ် ပှၤမ့ၢ်ဟဲတဲပှၤဒ်အံၤဒ်နုၤလဲၣ် ပသုတစ့ၢ်တဲဆၢက့ၤဒ်အံၤဒ်နုၤတဂ့ၤဘၣ်နီၤ. အဝဲအံၤဒ်န့ၣ်န့ၣ် ယဲဒ်ယကျဲးစၢးပာ်သူၣ်ပာ်သးဘၣ်နီၤ. ဘၣ်မနုၤလဲၣ်ဆိုတော့ တဘျီတဘျီန့ၣ်န့ၣ် ပှၤလၢအကတိၤတၢ်ပိာ်ပိာ်သ့ၣ်တဖၣ်န့ၣ်န့ၣ် အိၣ်ဒၣ်အသးတဆးလီၤဘၣ်. ပှၤအသးတဆးဝဲယဲဒီး နမ့ၢ်လဲၤထိၣ်နသးဒီးအီၤဒီး အိၣ်ဒၣ် နကဲထီၣ်ပှၤသးတဆးလီၤဘၣ်နီၤ. အဃိဒီး အဝဲယဲဒီးဒ်န့ၣ်န့ၣ် ပကဘၣ်ပာ်သူၣ်ပာ်သးဘၣ်နီၤ. ပှၤလၢတၢ်အဲၣ်အီၤသ့ၣ်ဧၢ, သုတမၤကၤတၢ်လၢသုဂီၢ်ဒၣ်သုဝဲတဂ့ၤ, မ့မ့ၢ်ပျဲတၢ်သးဒိၣ်တက့ၢ်. ကစၢ်ယွၤကမၤတၢ်တၢ်လီၤဘၣ်နီၤ. ကစၢ်ယွၤကမၤတၢ် အဂ့ၢ်ဒ်အံၤ, တၢ်ကွဲးအသးစံးဝဲဒၣ်, တၢ်မၤကၤန့ၣ် အိၣ်ဒီးယၤလီၤ, ယကဟ့ၣ်ကၤတၢ်ယဲလီၤဘၣ်နီၤ. ကစၢ်ယွၤဆိၣ်ဂ့ၤဝဲဒၣ်စီၤအၤဘြၤဟၣ်ဘၣ်နီၤ. ကစၢ်ယွၤဆိၣ်ဂ့ၤစီၤအၤဘြၤဟၣ်ဒီးတဲဝဲဒၣ် ပှၤလၢအဆိၣ်ဂ့ၤနၤန့ၣ် ယကဆိၣ်ဂ့ၤအီၤ, ပှၤလၢအဆိၣ်အၢနၤန့ၣ် ယကဆိၣ်အၢအီၤ. ကစၢ်ယွၤန့ၣ်န့ၣ် တၢ်ဆိၣ်အၢန့ၣ်ဟံးန့ၢ်ဃာ်ဝဲ, တဟ့ၣ်ဝဲဒၣ်တၢ်ဆိၣ်အၢဝဲလၢစီၤအၤဘြၤဟၣ်အစုပူၤဘၣ်. ကစၢ်ယွၤတတဲလၢ ပှၤလၢအဆိၣ်ဂ့ၤနၤန့ၣ် ဆိၣ်ဂ့ၤအီၤ, ပှၤလၢအဆိၣ်အၢနၤန့ၣ် ဆိၣ်အၢအီၤ, ကစၢ်ယွၤတတဲစီၤအၤဘြၤဟၣ်ဒ်န့ၣ်ဘၣ်. ကစၢ်ယွၤတဲစီၤအၤဘြၤဟၣ်လၢ ပှၤလၢအဆိၣ်ဂ့ၤနၤန့ၣ် ယကဆိၣ်ဂ့ၤအီၤ, ပှၤလၢအဆိၣ်အၢနၤန့ၣ် ယကဆိၣ်အၢအီၤ. အဃိဒီး စီၤအၤဘြၤဟၣ်န့ၣ် ကစၢ်ယွၤတဟ့ၣ်အီၤတၢ်ပျဲလၢအဝဲကဆိၣ်အၢတၢ်ဘၣ်. အဃိဒီးဖဲအံၤဒ်န့ၣ် အဝဲတဲဒၣ် ဆိၣ်ဂ့ၤတၢ်တက့ၢ်. တၢ်မၤကၤ, တၢ်မၤကၤန့ၣ် အိၣ်လၢကစၢ်ယွၤအပူၤလီၤ. ယကဟ့ၣ်ကၤဒၣ်ယဲလီၤ, ယွၤစံးဝဲဒၣ်. ဖဲအံၤန့ၣ်န့ၣ် ပသုတဆိၣ်အၢတၢ်တဂ့ၤန့ၣ် ကစၢ်ယွၤသးအိၣ်ဝဲ, ပသုတဟ့ၣ်ကၤတၢ်အၢလၢတၢ်အၢတဂ့ၤန့ၣ် ကစၢ်ယွၤသးအိၣ်ဝဲ, ပဒီပုၢ်ဒီဝဲၢ်သ့ၣ်တဖၣ် ပပှၤမၤသကိးတၢ်သ့ၣ်တဖၣ် မ့ၢ်ဟဲမၤကမၣ်ပှၤန့ၣ် ပသုတဟ့ၣ်ကၤက့ၤအဝဲသ့ၣ်တဂ့ၤ. အဝဲဒ်န့ၣ်န့ၣ် မ့ၢ်သကဲးပဝးဖိတခါ လၢဘၣ်သ့ၣ်သ့ၣ်ပလူၤပိာ်ထွဲကန့ၢ်ဘၣ်နီၤ. ဘၣ်သ့ၣ်သ့ၣ်ပလူၤကပိာ်ထွဲကန့ၢ် တနီၤနီၤဘၣ်နီၤ, ခဲလၢာ်ဒုဒီးတမ့ၢ်ကန့ၢ်ဧိၤ, ဘၣ်ဆၣ်န့ၣ် တစဲးတမှဲးပူၤဒုဒီး ပမၤကန့ၢ် ပကမၤသကိးန့ၣ်နီၤ, ပကမၤသကိး ဘၣ်မနုၤလဲၣ် တၢ်ဝဲန့ၣ်မ့ၢ်ခရံာ်ဖိသကဲးပဝးနီၣ်ထိၣ်သ့ၣ်တဖၣ်အဃိလီၤဘၣ်နီၤ. အဆၢဖိ 20 မၤသးဒ်န့ၣ်ဒီး နဒုၣ်နဒါမ့ၢ်သးဝံၣ်အသးဒီး ဒုးအီၣ်အီၤတက့ၢ်. တၢ်မ့ၢ်သူအသးလၢထံဒီးဒုးအီၣ်အီၤတက့ၢ်. အဂ့ၢ်ဒ်အံၤ, နမ့ၢ်မၤဒ်န့ၣ်ဒီး နကပာ်ဖှိၣ်မ့ၣ်အူကဖၣ်လၢအဖီခိၣ်လီၤ. အဝဲအံၤဒ်န့ၣ်ဒီး ပမၤမၢ ပမၤမၢ ပမၤကစီဒီ, ဆိုတော့ ပဒုၣ်ပဒါပဖီၣ်အီၤမ့ၢ်န့ၢ်ဘၣ်နီၤ, ပဖီၣ်အီၤမ့ၢ်န့ၢ်ဒီး ပသ့အစုကဝဲၤခဲလၢာ်ခဲဆ့မ့ၢ်ဝံၤဒီး ပဒုးအီၣ်အီၤမ့ၢ်မၢ အဝဲပမၤမၢနီၤ. ခီပညီန့ၣ်န့ၣ် မၤဒၢးပှၤမ့ၢ်တက့ၢ်သ့, မၤအၢမၤသီပှၤမ့ၢ်တသ့ဒ်န့ၣ်ဒီး ပကွၢ်ထွဲအီၤမၢ. ဘၣ်နာ်က့န့ၣ်ဒီး အဝဲဖီၣ်တဂၤတၢ်စုကဝဲၤဒီး ပကလဲၤဒုးအီၣ်အီၤဒ်ပအီၣ်တန့ၢ်ဘၣ်နီၤ, ပအီၣ်တကဲဘၣ်နီၤ. လီၤဒ်သိး ဘီၣ်သိၣ်န့ၣ် ပလဲၤဒုးအီၣ်တၢ်ညၣ်ဒီး နလဲၤဒုးအီၣ်တၢ်ညၣ်ဒီး ကအီၣ်ဃုာ်နၤလဲၣ်နီၤ. အဝဲဒ်န့ၣ်ဒီး မ့ၢ်စ့ၢ်ကီးတၢ်ဂ့ၢ်တခါလၢခရံာ်ဖိသကဲးပဝးနီၣ်ထိၣ်လၢပကဘၣ် ခီပညီန့ၣ်န့ၣ် ပဒုၣ်ပဒါမ့ၢ်ဟ့ၣ်လီၤအသးလံန့ၣ် ပကဘၣ်ပျၢ်တၢ်ကမၣ်န့ၣ်နီၤ, ဒီးမ့ၢ်အဲၣ်ဒိးသးဝံၤဒီး အခီပညီန့ၣ် လၢပဒီပုၢ်ဒီဝဲၢ်သ့ၣ်တဖၣ်အကျါ ပှၤတနီၤနီၤ ပှၤမၤသကိးတၢ်သ့ၣ်တဖၣ်အကျါ ပှၤတနီၤနီၤပာ်ပှၤဒ်ဒုၣ်ဒါအသိး ကွၢ်ပှၤတလိၤဘၣ် လူၤတိုက်ခိုက်ပှၤ အကြီးအကျယ်လီၤ, လူၤတိုက်ခိုက်ပှၤအကြီးအကျယ်. ဘၣ်ဆၣ်သနာ်က့န့ၣ်န့ၣ် တၢ်ဆၢကတီၢ်သ့ၣ်တဖၣ်လဲၤပူၤကွံာ် ပပာ်ပသးဂ့ၤဂ့ၤ, ဒီးပဃ့ဘါထုကဖၣ်တၢ်လၢအဝဲသ့ၣ်အဂီၢ်, ဒီးအဝဲသ့ၣ်န့ၣ်န့ၣ် ကစၢ်ယွၤ ဃၣ်ကဒါကွံာ်စံယိၣ်တၢ်ကဲကုၢ်ဒီး အဝဲသ့ၣ်ဘၣ်ကီဘၣ်ခဲလီၤ. ဖဲန့ၣ်အဆၢကတီၢ်န့ၣ်န့ၣ် ပသုတဆၢကလၢပသးလၢတဂ့ၤဘၣ်နီၤ. အဝဲသ့ၣ်တဖၣ်န့ၣ် ပကလဲၤပာ်ဖျါထီၣ်က့ၤ ပတၢ်အဲၣ်တၢ်ကွံ ပကလဲၤပာ်ဖျါထီၣ်က့ၤ ပတၢ်ကဟုကယာ်ဝဲ. ယမၤဘူးတဘျီလၢ ယမၤဘူးတဘျီလၢ ယမၤတၢ်လၢ restaurant ခီၣ်ထံးန့ၣ်န့ၣ် အဝဲန့ၣ်န့ၣ် ယ manager အိၣ်တဂၤဘၣ်နီၤ. ယတဲတန့ၣ်န့ၣ် manager အီၤန့ၣ် မုၢ်စံးဝါလၢဆိၣ်တၢ်လီၤ, မုၢ်စံးဝါလၢဆိၣ်တၢ်လီၤ. တၢ်ဖံးတၢ်မၤအီၤန့ၣ် လါလဲပူၤအီၤန့ၣ်ဂ့ၤကွၢ်. မ့ၢ်ဘၣ်တဲန့ၣ် ဖဲန့ၣ်ဆၢကတီၢ်န့ၣ် ပအိၣ်လၢကီၢ်ပယီၤပူၤန့ၣ်န့ၣ် တၢ်ဖံးတၢ်မၤစ့ၢ်န့ၣ် ကၤမနုၤညါ, ဘၣ်နာ်က့န့ၣ် စးသီစးယီၤန့ၣ် တၢ်ဖံးတၢ်မၤဂ့ၤကွၢ်, လါလဲလဲဂ့ၤအီၤလီၤ. ပမၤန့ၢ်ဘၣ်လၢမိၢ်ဖိလၢအါဘၣ်နီၤ. အဃိန့ၣ် တၢ်ဖံးတၢ်မၤဂ့ၤ လါလဲအါ တၢ်မၤအါန့ၣ်န့ၣ် အဝဲတဂၤန့ၣ် တၢ်မၤအါန့ၣ် ယၤဒီးဆိၣ်တၢ်ကိးမုၢ်နံၤလီၤ. တၢ်ခါတၢ်ကီတၢ်ခဲ, ဒီးယဃ့ဘါထုကဖၣ်လၢ manager တဂၤအံၤအဂီၢ်, ဃ့ဘါထုကဖၣ် ဃ့ဘါထုကဖၣ်ဒီး မ့ၢ်ကစၢ်ယွၤဟ့ၣ်ကၣ်အီၤဧါ, မ့ၢ်ဘၣ် မ့ၢ်တၢ်ဒ်လဲၣ်ဘၣ် အဝဲန့ၣ်န့ၣ်ဘၣ်ဝဲဒၣ် ကဲလီၤသး အစၢ်အ့ၣ်ယောဂၤ, အစၢ်အ့ၣ်ယောဂၤဒီး ဘၣ်လဲၤထီၣ်တၢ်ဆါဟံၣ်ဘၣ်နီၤ. ဘၣ်လဲၤထီၣ်တၢ်ဆါဟံၣ်ဒီး ပဝဲ အဝဲန့ၣ်န့ၣ် စားသောက်ဆိုင်န့ၣ် break time အိၣ်ဖဲ3 နၣ်ရံၣ်ဒီး5 နၣ်ရံၣ်အဘၢၣ်စၢၤဖိန့ၣ်ဒီး ယလဲၤပှ့ၤလီၤ, ယလဲၤပှ့ၤလီၤတၢ်အီၣ်တၢ်အီ လၢအကဘၣ်ဘျိးဘၣ်ဒါဒီး ပှၤဘၣ်အစၢ်ယောဂၤယဲဘၣ်, ဒီးယလဲၤပှ့ၤလီၤမနုၤမတၤဖိဒီး ယလဲၤထံၣ်အီၤလၢတၢ်ဆါဟံၣ်ဒီး ယလဲၤဟ့ၣ်အီၤတၢ်အီၣ်တၢ်အီ ခီပညီန့ၣ်န့ၣ် အဝဲအိၣ်လၢ တၢ်ဆါဟံၣ်ဘၣ်နီၤ, ခဲအံၤန့ၣ်န့ၣ် အဝဲဆူၣ်တၢ်တကဲလၢၤဘၣ် လီၤဘှါ, အညၣ်အမဲာ်ဖိလီၤဝါ, ဖဲန့ၣ်အခါန့ၣ်န့ၣ် ယလဲၤပာ်ဖျါထီၣ်ယတၢ်အဲၣ်တၢ်ကွံ, ဒီးတၢ်ဝဲအံၤန့ၣ်န့ၣ်, တၢ်ဝဲအံၤန့ၣ်န့ၣ် ပကတဲဒ်လဲၣ်, အဘျုးအဖှိၣ်ဒိၣ်မနုၤဘၣ်, တၢ်ဝဲန့ၣ်န့ၣ် ကၢမနုၤဘၣ်နီၤ, ကစၢ်ယွၤအဘျုးအဖှိၣ်လီၤ. မ့ၢ်လၢယပာ်ဖျါထီၣ်ယတၢ်အဲၣ်တၢ်ကွံလၢအဝဲအဖီခိၣ်ဒ်န့ၣ် ဖဲန့ၣ်အခါဒီးယဖိသၣ်ခွါလီၤမ့ၢ်နီၤ, ဖဲန့ၣ်အခါယဖိသၣ်ခွါလီၤ. ဘၣ်နာ်က့န့ၣ်န့ၣ် လၢတၢ်ဖံးတၢ်မၤအပူၤန့ၣ် တၢ်လီၢ်ဘၣ်လီၢ်ဘၣ်စးလိၣ်လီၤမ့ၢ်နီၤ, ဒီးအဝဲဟဲက့ၤစံၣ်လီၤတၢ်ဆါဟံၣ်အဆၢကတီၢ်န့ၣ် အဝဲအလံာ်သၣ်ပျီလီၤမ့ၢ်နီၤ, လၢယဖီခိၣ်န့ၣ် အဝဲအလံာ်သၣ်ပျီလီၤ, အဝဲကတူၢ်က့ၤတၢ်ယဂ့ၤဘၣ်, ဒီးလၢခံန့ၣ် တၢ်ဖံးတၢ်မၤသ့ၣ်တဖၣ်န့ၣ် အဝဲဟ့ၣ်ဒၣ်လၢယစုပူၤလီၤမ့ၢ်နီၤ, ယတီခိၣ်ရိၣ်မဲဘၣ်က့ၤ ယကဲထီၣ်ဘၣ်က့ၤ ပှၤအခိၣ်ဖဲန့ၣ်, အဝဲန့ၣ်န့ၣ်မ့ၢ်ဒၣ် ပဒုၣ်ပဒါသ့ၣ်တဖၣ်န့ၣ် ပမ့ၢ်မံသးဝံၤအီၤဆၢကတီၢ်ဒီး ပကဒုးအီၣ်ဒုးအီ ကစၢ်ယွၤအကလုၢ်ကထါဒ်န့ၣ်န့ၣ် အိၣ်ဒီးပှၤလီၤကိးဂၤဒဲးလီၤမ့ၢ်နီၤ, ဘၣ်နာ်က့န့ၣ်န့ၣ် ပမၤကထီၣ်ဘးအဂီၢ်ဒုး တမ့ၢ်တၢ်အညီဘၣ်မ့ၢ်နီၤ, ဒီး 21 ကတၢၢ်လီၤ, အဝဲန့ၣ် နိဂုံးချုပ် လီၤမ့ၢ်နီၤ, သုတဒိးတၢ်မၤနၢၤသုလၢတၢ်အၢတၢ်သီတဂ့ၤ. ဆိုတော့ အဆိုအားဖြင့် အရှုံးမခံနဲ့, တၢ်အၢတၢ်သီသ့ၣ်တဖၣ်အဃိန့ၣ်န့ၣ် တၢ်အၢတၢ်သီသုတမၤနၢၤပှၤတဂ့ၤ. မ့မ့ၢ်မၤနၢၤတၢ်အၢလၢတၢ်ဂ့ၤတက့ၢ်. အဝဲန့ၣ်န့ၣ် conclusion လီၤ. အခြေအနေအရပ်ရပ်ကို ပကမၤနၢၤကွံာ်အီၤလၢကစၢ်ယွၤအတၢ်အဲၣ်တၢ်ကွံ, တၢ်ခဲလၢာ်ခဲဆ့န့ၣ် ပကမၤနၢၤကွံာ်အီၤလၢ ယွၤအစိကမီၤ, တၢ်ဂ့ၤအကစၢ်အစိကမီၤ, အဝဲန့ၣ်န့ၣ် မ့ၢ်ဝဲဒၣ် လံာ်ရိမ့ၤအဆၢဒိၣ် 12 အဆၢဖိ 12 ဒီးတုၤလၢ 21, မ့ၢ်ဝဲဒၣ်ခရံာ်ဖိသကဲးပဝးနီၣ်ထိၣ်အပတီၢ်ထီလီၤ. ပမၤအီၤကန့ၢ်တနီၤ, ဒီးတနီၤပမၤအီၤတန့ၢ်ဘၣ်. ဘၣ်ဆၣ်ဒီး အဝဲအံၤန့ၣ်န့ၣ်မ့ၢ်ဒၣ် ပဝဲ ပှၤခရံာ်ဖိသ့ၣ်တဖၣ်အတၢ်မ့ၢ်တၢ်လီၤ. ပမၤတထီၣ်ဘးဘၣ်အဃိဒီး ပကဃ့ဘါထုကဖၣ်လၢကစၢ်ဧၢ, မၤစၢၤပှၤ, ပမၤတထီၣ်ဘးဘၣ်. နကမၤစၢၤပှၤလၢပကမၤကထီၣ်ဘး, ဒီး လၢတၢ်မၤလိသ့ၣ်တဖၣ်အံၤအဃိဒ်န့ၣ်ဒီး ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤတသ့ဘၣ်, ပလိၣ်ဘၣ်နတၢ်အုၣ်က့ၤခီၣ်က့ၤလီၤ. နကမၤစၢၤက့ၤပှၤ, ပကဃ့ဘါထုကဖၣ်သကိး, ပကဟ့ၣ်အးလီၤပသးလၢကစၢ်ယွၤအစုပူၤ, ဒီးတသ့ဘၣ်အသ့န့ၣ် ပကအိၣ်မူသကိးအဂ့ၤကတၢၢ်န့ၣ် မ့ၢ်တၢ်ဟ့ၣ်ဂံၢ်ဘါလၢမုၢ်ဆါနၣ်ရံၣ်လီၤ. မ်ယွၤဆိၣ်ဂ့ၤဘၣ်က့ၤ မိၢ်ပၢ်ဒီပုၢ်ဒီဝဲၢ်ကိးဒံနီၢ်ဂၤဒဲးတက့ၢ်. တၢ်ဘျုး.